ဂ့ၤဒီပုၢ်ဝဲၢ်ကညီဖိကိးဒံကိးဂၤဒဲး, အခါအံၤန့ၣ် ယကလဲၤလီၤဟးလၢထံနံၤတပဲာ် တုၤလၢမဲၢ်တရံး မုၢ်ဂီၤယလဲၤလၢမဲၢ်တီၢ်နီၤ, လဲၤလၢမဲၢ်တီၢ်ဒီးဟးက့ၤဖဲမဲၢ်တရံးပှၤတဲ ပယီၤဟဲစၢၤလီၤဝဲဒၣ်ကျိဖးဒိၣ်, ပယီၤဟဲကွံာ်လီၤကျိဖးဒိၣ်န့ၣ် လွံၢ်ထံၣ် လၢကဘီယူၤ, တၢ်ကစီၣ်လၢယဒိးန့ၢ်ဘၣ်န့ၣ် မ့ၢ်ဝဲဒၣ် ယိၤန့ၣ်မၢဝဲဒၣ် ပှၤကညီန့ၣ် ပတုာ်ကွံာ်ဝဲဒၣ်တၢ်ခး, တဲဝဲဒၣ်ပှၤကမၤဘူၣ်ဝဲဖုမီၤကလးယါ, ကမၤဘူၣ်ဖုမီၤကလးလၢမဲၢ်တီၢ် အတၢ်သူၣ်ထီၣ်အလီၢ်တထံၣ်လၢမဲၢ်လးထံၣ်, သနာ်က့ အမၢကညီဖိပတုာ်ဘၣ်မလီၤ တမၢပယီၤ, မ့ၢ်ဧါ ဝံၤမီၢ်တကိးဒီပုၢ်ဝဲၢ်သ့ၣ် မၢကညီဖိပတုာ်တၢ်ဒုး လၢပယီၤဟဲစၢၤလီၤကျိပၢၤပၢၤပၢၤ, ယနၢ်ဟူပှၤတဲလၢကဘီယူၤန့ၣ် ဟဲကၢၢ်ခိၣ်တုၤလၢယိၤကီၢ်ပၤဒံး ယကလဲၤစးဘၣ်ပှၤတဝီဖိဒံး, ကစးပၠးကွၢ်ထံၣ် မ့ၢ်အအိၣ်ထီၣ်မ့ၢ်ထီၣ်ဒ်သိး ပှၤတဲဝဲဒ်ဧါ, မ့ၢ်အိၣ်ထီၣ်မ့ၢ်ထီၣ်န့ၣ် ယကပၢလၢကၠီၣ်တဲၣ်ကျီတဖိးတၢ်ကစီၣ် ဒီပုၢ်ဝဲၢ်ဝံသးစူၤ အဝဲဒၣ်ကျိဖးဒိၣ်သီၣ်ပှဲၤထံၣ်လဲၣ်တနံၤညါ, တဘျုးထံၣ်ညါဧါ, အဝဲဒၣ် ပပှၤမ့ၢ်အဝဲဒၣ် ပယီၤလီၤ, ပယီၤကဘီယူၤ လၢအဟဲဃီၤတလၢလၢယိၤကီၢ်ထံၣ်ထံၣ်ဧါ, ဟဲတထံၣ်နီၤ, တလၢပှၤတလီၤ, နထံၣ် တုၤလၢန့ၣ်ညါ, ယိၤကဘီယူၤတဟးထီၣ်နီၢ်ခိၣ်ဘၣ်, ဘီယူၤဟဲလံ ဘီယူၤဟဲလံနီၤ, ဘီယူၤတ့လီၤဝဲလံ ခုၣ်လံလံ, ဘီယူၤတ့လီၤဝဲဒၣ်လံ, ဃီလံ ဃီလံ ဘီယူၤသီၣ်လံ, တ့လီၤလံဖဲန့ၣ်န့ၣ်, ဃီလံ ဃီလံ, ဘီယူၤတီၢ်ဃူလီၤ. ဟဲလီၤလံ ဒီပုၢ်ဝဲၢ်သ့ၣ်နီၤ, ဟဲလီၤလံ ဟဲလီၤလံ နဟဲလီၤဘၣ်မီၤသၣ်န့ၣ်, ပှၤတၢ် ကျိချံလီၤသီၣ်တစှၤဖျၢၣ်ဘၣ် ပယီၤကဘီယူၤဒီပုၢ်ဝဲၢ်သ့ၣ် ယိၤဃီဒုးတဲလၢမၢ ပတုာ်တၢ်ဒုးဘၣ်မၤဘူၣ်အဝဲဒၣ်ကစၢ်ဖုမီၤကလး, တၢ်လီၢ်ခံတီၤကမၤဘူၣ်ဖုမီၤကလး တၢ်လီၢ်ခံတီၤမ့ၢ်ဧါ, ဒီးတမၢပယီၤပတုာ်တၢ်ဒုးမးလီၤ. အဝဲန့ၣ်တၢ်သံကွၢ်ဝဲဒၣ်ပသိၣ်ဒူ ပသုးဖိသ့ၣ်တဖၣ်, ပပှၤသုးဖိဒီးပစးထနၢ်စိၤ အိၣ်ဆူၣ်ချ့ဝဲၤကျိၤဝဲဟဲ အိၣ်ခိးကတဲာ်ကတီၤဒ်သိးလၢကဘၣ်မၤစၢၤက့ၤပှၤလၢအဂ့ၢ်မုၢ်ဟးဖျိး ကမၤစၢၤက့ၤပှၤလၢဘၣ်ကီဘၣ်ခဲမ့ၢ်အိၣ်န့ၣ် အဝဲသ့ၣ်ကတီၤသးပ ความอดทนสูงมาก ထါထါနီၤ အဝဲဒၣ်ကၠီၣ်တဲၣ်အသုးနီၤ ယိၤပှၤသုးဖိသ့ၣ်တဖၣ်အံၤ အဝဲအိၣ်ဒီးတၢ်ဝံသးစူၤ တၢ်အဲၣ်တၢ်ကွံခဲလၢာ်လီၤ. ပှၤလၢအမ့ၢ်ဟဲဃ့ၢ်မုၢ်ဟးဖျိးန့ၣ် အဝဲသ့ၣ်တဖၣ်မၤစၢၤ အဝဲသူမှဲကျိနံၤ ပကတဲမး ဝၣ်ဆူၣ်ခိၣ် မီၤပၢၤခိၣ်နီၤ သုးက့နွံ အလီၢ် ပမ့ၢ်တဲလၢကၠီၣ်တဲၣ်ကျီန့ၣ် ကီၢ်ကၠီၣ်တဲၣ်န့ၣ် အအဲၣ်တၢ်မုာ် နာ်က့လၢ ကၠီၣ်တဲၣ်တဲဝဲဒၣ် แต่ถึงรบไม่ขลาด ไม่เคยขลาด เพราะฉะนั้นเนี่ย ถ้ามีการรบ ทหารของเรากล้าหาญครับ แต่ก็ในขณะเดียวกันมีความเมตตาแล้วก็อดทน อันนี้คือเรื่องที่ต้องชื่นชมนะพี่น้อง ဒီပုၢ်ဝဲၢ်သ့ၣ် မ့ၢ်ဘၣ်ဒုးဒၣ်ဝဲသ့ၣ်တပျံၤဘၣ်. သနာ်က့သ့ၣ်ဂ့ၤ အဝဲအိၣ်ဒီးတၢ်အဲၣ်တၢ်သးကညီၤလီၤ. မ့ၢ်ဘၣ်ဒုးဝဲတၢ်ဒ်သိး Cambodia န့ၣ် တပျံၤတၢ်ဒီး အဝဲသ့ၣ်ဒုးလီၤ နၤဒုးယၤဒုးလီၤ. အဝဲအိၣ်ဒီးခိၣ်ဒီးနၢ်လဲၤလဲၤလီၤ ယတစးမံၤအသၣ်ဘၣ်. အဝဲအိၣ်ခိးကွၢ်ဝဲဒၣ် ဒီပုၢ်ဝဲၢ်သ့ၣ်တဖၣ်အီၤ ဖံတူ สวัสดีครับพี่ ครับผม พี่มาสแตนด์บายใช่ไหมครับ เพื่อที่ ဒ်သိးလၢကအိၣ်ခိးကွၢ်ဒီပုၢ်ဝဲၢ်လၢဘၣ်ကီဘၣ်ခဲ. မ့ၢ်မ့ၢ်မ့ၢ် အဝဲကသံၣ်သရၣ်မုၣ်နီၤ ကသံၣ်သရၣ်မုၣ်လဲၤလဲၤလီၤ. အဝဲဒၣ်သဝီ သးပှၢ် ဒီးဘံၣ်ဘၢ ခိၣ်ခံမး သဃဲၤဒီးဘံၣ်ဘၢ မ့မ့ၢ်လၢပ ပသိၣ်ဒူလၢသုးတကပၤဒီး ဘိၣ်မဲာ်ဘိၣ်နါလီၤ, မ့ၢ်ဘၣ်ခးခးလီၤ တပျံၤဝဲဘၣ်. ဒီပုၢ်ဝဲၢ်သ့ၣ်နီၤ, မ့ၢ်ဟဲ မ့ၢ်ခးလၢန့ၣ်ပှၤခးဃီ, မ့ၢ်ဟဲဃီၤလၢကီၢ်ကၠီၣ်တဲၣ်ဒီး ပှၤတပျဲနၤဘၣ်, ပှၤသရဲနၤယ့ၣ်လီၤ. အဝဲဒၣ်န့ၣ် မ့ၢ်တၢ်မ့ၢ်တၢ်တီ ဒိပၠးဂ့ၤဒီပုၢ်ဝဲၢ်နီၤ, ကျိသီၣ် အဝဲယကးဝဲ ဖါတံၢ်တဂၤတဲဝဲဒၣ် သီၣ်လွံၢ်ထံၣ်, အဝဲတဂၤတဲထံၣ်လၢဆံ, ပယီၤကဘီယူၤဟဲဃီၤလၢယိၤကီၢ်တကပၤ, ဒီပုၢ်ဝဲၢ်သ့ၣ်နီၤ, တဲဝဲဒၣ်မ့ၢ်တဟဲဃီၤဘၣ်န့ၣ် တၢ်ခးဝဲတသ့ဘၣ်, အန့ၣ် ခိးကွၢ်ကွၢ်နီၤ, ခိးကွၢ်ခဲမုၢ်ဆ့ၣ်န့ၣ် FC ဖိ ကဟဲ ประกบယၤ ပတသ့ၣ်ညါဘၣ်နီၤ, ကဟဲနီၢ်ကံၣ်အီၤက ပတယာ်တဘၣ်ဘၣ်ခါအံၤဒုး, တၢ်ချ့တဒံးယါန့ၣ်, အဝဲ satellite radar လၢမူခိၣ်ဒီးဖီၣ်ဝဲတန့ၢ်က့ဘၣ်, ချ့တလၢနီၤ, ဒီးက့ၤက့ၤဝဲဟဲဃီၤတထံၣ်လီၤ, မ့ၢ်ယံာ်ဒီး ပသ့ၣ်ညါလၢယိၤအသုးမုၢ်ဒိၣ်ဒီးကဟူးထီၣ်က့လီၤ, န့ၣ်, OK နီၤ. ဒီပုၢ်ဝဲၢ်ကမီၢ်တကိးသ့ၣ်ဧၢနီၤ, သီၣ်ဒီးတထံၣ်လံ အဝဲဒၣ်, ယဆိကမိၣ်ကမ့ၢ်ပကညီတၢ်ထူၣ်ဖျဲးသုးမုၢ်ဒိၣ်လီၤ, drone, ကဘီတကၠိဖိကဘီယူၤဟဲကးလီၤအသးဆိကမိၣ်ဒုး, ဘၣ်သးထံၣ်လၢကဘီယူၤဟဲမ့ၢ်အခီ ကိးသူမှဲကျိအတခီန့ၣ် ယဘၣ်သးပျးဒီပုၢ်ဝဲၢ်လၢတၢ်ဂီၤတစဲးဖိ, ယအိၣ်ခိးတမ့ၢ်တၢ်ဂၤဘၣ်, ယတက့ၤဒံးဘၣ်န့ၣ် ယအဲၣ်ဒိးန့ၢ်တၢ်မ့ၢ်တၢ်တီဒ်အံၤလီၤ. ခိးကွၢ်မ့ၢ်ကဘီယူၤမ့ၢ်ဟဲမ့ၢ် အဝဲဒၣ် ယိၤအသုးလၢမူဖးဖီ ကနီၣ်ထီၣ် F-16 တခိၣ်ခိၣ်ယဲၢ်ဒီး သံၣ်နီၣ်ခိၣ်ဘၣ် ကးဘၣ်တဝီဖိ, အဝဲချံနီၤ, တယံာ်ဘၣ်ပကွၢ်ကၠိ မ့ၢ်က့ၤထီၣ်လၢမဲာ်တရံးဟံၣ်ခိၣ်ဒီန့ၣ် ဘူးထံးကွံာ်လီၤ ဒီပုၢ်ဝဲၢ်သ့ၣ်, တၢ်လူၢ်တဖျၢၣ်န့ၣ်ဒီး, အတမ့ၢ်ဘၣ်လၢအမဲာ်ညါတဖျၢၣ်ဒံး တၢ်တဖျၢၣ်အံၤအနီၢ်ဒီး ချၢၣ်ဒ့စခါတၢ်တဖျၢၣ်, မ့ၢ်က့ၤထီၣ်လၢထးန့ၣ် မၤသး ခံဖျၢၣ်တဖျၢၣ်န့ၣ် ဝဲ ပပှၤသုးဖိလၢယိၤတကပၤနီၤ, အိၣ်ဝဲဒၣ်ဖဲန့ၣ်, တမ့ၢ်တၢ်ဂၤဘၣ်ဒီး ကသံၣ်သရၣ်မုၣ်အဝဲအိၣ်ခိးမၤစၢၤဝဲဒၣ်, မၤစၢၤဝဲဒၣ်ပှၤလၢအဃ့ၢ်မုၢ်ဟးဖျိးအိၣ်တသ့ဘၣ်သ့ၣ်တဖၣ်, ပှၤဘၣ်ဒိဘၣ်ထံးဒီးပှၤသူၣ်ပျံၤသးဖုးတၢ်သ့ၣ်တဖၣ်, အဝဲဆူၣ်ချ့ဝဲၤကျိၤလၢမဲာ်တရံးအတၢ်ဆါဟံၣ်, ခိးမၤစၢၤ drone မ့ၢ်ကၠိလီၤ ယၤန့ၣ်တဖျၢၣ်ဒီး တကၠိဖိဒီး ကဘီယူၤဟဲဒီပုၢ်ဝဲၢ်သ့ၣ်ဧၢ, ခိးကွၢ်တထံၣ်, ဒီပုၢ်ဝဲၢ်ဧၢ, တနီၣ်အိးထီၣ် camera ဘၣ် သီၣ်ဝဲသၢထံၣ်ဆဲးတဲာ်န့ၣ်, ဟဲန့ၣ်, တဝံၤလီၤဝဲသၢထံၣ်ဆဲးတဲာ်န့ၣ် drone drone, ပပှၤအ drone မး, ပှၤယက့ၤထီၣ်လၢမဲာ်တရံးဟံၣ်ခိၣ်ဒီး ဘၣ်ဒီးကွၢ်လီၤတံၢ်စဲးဖိဒီပုၢ်ဝဲၢ်နီၤ, အဝဲခုၣ်ထီၣ် လီၤတံၢ်စဲးဖိ ယအိၣ်တၢ်လိၣ်အဝဲကွၢ်ကၢ်နၤ အိၣ်ခိးထံၣ်နီၤ. ပှၤဒီပုၢ်ဝဲၢ်သ့ၣ် တၢ်ကိၢ်ဒိၣ်မး ဟဲက့ၤထီၣ်လၢမဲာ်တရံးဟံၣ်ခိၣ်ဒီလံနီၤ, ဟဲက့ၤအီၣ်က့ၤပံအံၤ, ပံအံၤဒီးဆီကံၣ်ဒုၣ်, တဂၤတပၤဒီး ယဖိဒိၣ်ခွါဂၤ ဖဲယလဲၤဆ့ၣ်နီၤဒီးခါအံၤန့ၣ် သီၣ်ဝဲခဲလၢာ်န့ၣ် လွံၢ်ထံၣ်, ကျိဖးဒိၣ်နီၤ, အဝဲဆီကံၣ်ဒုၣ် အဝဲဒၣ်န့ၣ် တၢ်လၢအသီၣ်ဝဲန့ၣ် ပမ့ၢ်ဝဲဒၣ်ပကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်မၤ, ကဘီယူၤဟဲစိာ်လီၤထံၣ်န့ၣ် တကျဲၤထံၣ်လၢဆံညါန့ၣ် လဲၤကးပှၤတဝီဖိဖဲန့ၣ်န့ၣ်, ဟဲတလၢဃီၤဝဲလၢမဲာ်တရံးတၢ်လူၢ်ကစၢၢ်ခိၣ်န့ၣ် အိၣ်ဒီးကျီဒီးပနၢ်လိၣ်ဘၣ်တၢ် ပနၢ်နာ်က့ မိၣ်သးအီၣ်ထံက့ၤ, ဒ်န့ၣ်ဒီပုၢ်ဝဲၢ်သ့ၣ်, အဝဲဒၣ်ဖဲအိၣ်ဒီးထံခိၣ်သ့ၣ်တဖျၢၣ်ဖဲ သ့ၣ်ပှၢ်တၢ်လီၢ်, အီၣ်မ့ၤဃီဃီတဲဃီဃီလီၤ, မၤပ့ၢ်လီၤဘၣ် တအီၣ်ဘၣ်မ့ၤဒံးဒီး နၢ်ကံၣ်လိၣ် နၢ်ကံၣ်မးခထဲလီၤ. နပာ်လီၤသးလၢဘီၣ်သိၣ်နာ်က့ နမ့ၢ်တသ့ၣ်ညါပှၢ်ဘၣ်ဒီး နအိၣ်လၢပှၢ်ပူၤတန့ၢ်ဘၣ်မး ကတဲမၤလိၤလိၤဒ်သိးပယီၤသုးသ့ၣ်တဖၣ် အဝဲဒၣ် ပယီၤသုးခိၣ် တၢ်ခွဲမူဂၤန့ၣ် အလဲၤလီၤလၢသဝီချၢၣ်ဒ့ပူၤန့ၣ် တဲဝဲ နီၢ်ပအိၣ်တမုာ်လၢၤက့ဘၣ်, ဟဲအိၣ်ဒၣ်မါ, ဒီးတဲပအိၣ်တမုာ်က့ဘၣ် ဝဲ ပဘၣ်သးက့ၤက့ၤ ကဲထီၣ်တၢ်နးတၢ်ဖှီၣ် ပတအိၣ်ဘူးဘၣ်ဒီးပဟံၣ်ဖိဃီဖိဒီးပဟံၣ်ဖိဃီဘၣ် နထံၣ်ဧါနီၤ. မ့ၢ်ဝံၤန့ၣ် တၢ်ကစီၣ်တနံၤညါ ယနၢ်ဟူလၢ ချၢၣ်ဒ့စခါန့ၣ် ပှၤဆှၢထီၣ်န့ၢ်အီၤပှၤပိာ်မုၣ်သၢဂၤ, အခီပညီပကကိးမးလၢဃဲသဲးမုၣ်, ပယီၤမုၣ်လၢအကဲဃဲသဲးမုၣ်န့ၣ်သၢဂၤ, ဒ်သိးလၢ ကမၤမုာ်ဝဲပှၤသုးဖိဖဲန့ၣ်အသး, အအိၣ်ဝဲဒၣ်ကမုာ်ဒၣ်ဝဲ, အိၣ်ယံၤဒီးဟံၣ်ဖိဃီဖိ, အဝဲန့ၣ် အဝဲဟဲကွံာ်လီၤဝဲဒၣ်န့ၣ် တတဲအါလၢၤဘၣ် မ့ၢ်တဲန့ၣ် ယိၤဒီးဝဲဒၣ်ခုၣ်န့ၣ် တဲအါလံနီၤ. အဃိန့ၣ် တၢ်လၢယိၤသုးန့ၣ် အဲၣ်တၢ်မုာ်လီၤ. အဲၣ်တၢ်မုာ်ကဟုကယာ် ထံကီၢ်ပှၤဟဲစံၣ်မုၢ်ဟးဖျိး မဟါနီၣ်က့ၤဝဲဒီး နီၣ်က့ၤဝဲတဲဝဲဒၣ်ကမၤဘူၣ်ဖုမီၤကလး မၤဘူၣ်ဖုမီၤကလးလၢမဲၢ်လးဒီးမဲၢ်တီ အတၢ်လီၢ်ခံလိာ်, နီၣ်က့ၤကွံာ်ပှၤစံၣ်မုၢ်ဟးဖျိးဝံၤဘျီ ပယီၤဟဲတၢၤလီၤတၢ်ဘျီမၤယဲလီၤ. ကညီဟီဒီး တကနၣ်လၢၤက့ဘၣ် ကညီသရဲးယဲန့ၣ် လွံၢ်ထံၣ်ယဲၢ်ထံၣ်လံ. ကညီပၢၢ်လီၤဝဲဖဲယဟဲဆ့ၣ်နီၤဖဲထံထၣ် ဖဲသူမှဲနံၤ ဘူးကွံာ်လံလီၤဒီး ဟဲက့ၤထီၣ်လၢမဲၢ်တရံးဟံၣ်ခိၣ်ဒီခါအံၤ အဝဲဒၣ်န့ၣ် အဒိးအိၣ်ဒီးဖီၣ်အိၣ်လီၤ. ယဆိကမိၣ်တအါသီဘၣ် တၢ် ယဆိကမိၣ် ပကတဲယလဲၣ် 3 သီဒီးကဘၣ်ဖျိးမး တၢ်ဝဲ နမၤနာ်က့ဒီးကဘီယူၤ 3 သီကဘၣ်ဖျိး မ့ၢ်ဝဲဒၣ် တၢ်ကစီၣ် တၢ်ကိၢ်ဒိၣ်နၤ ဒီပုၢ်ဝဲၢ်မၤပ့ၢ်ဘၣ် ကသံမၤခီလီၤ ကကဲထီၣ်မၤခီလီၤ တၢ်ကစီၣ်ဒီးတၢ်ပဲာ်ထံနီၤဖး လၢကၠီဒံနိ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒုးအဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်က့ၤဧါ.